နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနံၤညါအံၤန့ၣ်ဒီး အဝဲ ယဟံးန့ၢ်ဝဲဒၣ်တၢ်ကစီၣ်တခါ လၢ The Irrawaddy Burmese Edition တနီၤနီၤဒီး ကဆိကမိၣ်ဝဲ Daniel တဂၤဒီးဖးပယီၤကျိာ်တဘၣ် လဲၤဟံးန့ၢ်တၢ်ကစီၣ်တခါအံၤလၢ Irrawaddy တကးဒံးဘၣ်လၢ Burmese Edition ကဒီးနီၤ မ့ၢ်အလဲၤဖးပယီၤဘၣ်ဒ်လဲၣ်နီၤ. ယဲဒၣ်ဒုးလီၤတံၢ်လီၤနီၤ ဒ်သိးဒီးယတဲတ့ၢ်လံအါစုအါဘျီအသိးလီၤ ပယီၤကျိာ်ယဖးတဘၣ်ဘၣ်နီၤ. အဃိသတးဒီးန့ၣ်နီၤ ပှၤလၢအဲၣ်ယၤကွံယၤတဂၤနီၤ အဝဲဒၣ်မၤစၢၤယၤဘၣ်ဃးဒီးတၢ်ကစီၣ်နီၤ တၢ်ကစီၣ်တခါအံၤန့ၣ် ကွဲးဝဲဒၣ်တထီဘၣ်နီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါနီၤ လၢဘၣ်ထွဲဘၣ်ဃးလိာ်သးဒီး ပှၤတဂၤအဂ့ၢ်အကျိၤနီၤ ဒီးပှၤတဂၤအံၤန့ၣ် အဝဲဒၣ်မ့ၢ်ဝဲဒၣ်ပှၤလၢအဟ့ၣ်ခူသူၣ်ဝဲဒၣ်သုးမီၤစိရိၤသ့ၣ်တဖၣ်နီၤ လၢတၢ်ကစီၣ် အခီပညီန့ၣ် မ့ၢ်ထံၣ်ဝဲဒၣ် ပှၤလၢအကွၢ်မီၤစိရိၤသ့ၣ်တဖၣ်တမုာ်ဘၣ်န့ၣ် အဝဲဒၣ်လဲၤတဲခူသူၣ်ဝဲဒၣ်မီၤစိရိၤသ့ၣ်တဖၣ်န့ၣ် ဟ့ၣ် ပှၤလၢအကွၢ်နၤတမုာ်ဘၣ်သ့ၣ်တဖၣ်န့ၣ် ဟူးဂဲၤလၢတၢ်လီၢ်ဖဲအံၤ လၢဟံၣ်နီၣ်ဂံၢ်အဝဲန့ၣ် တၢ်လီၢ်တၢ်ကျဲဖဲန့ၣ်ဖဲန့ၣ်န့ၣ်လီၤ. အဃိသတးဒီးန့ၣ် ပှၤလၢအခီၣ်တဲဘၣ်ပယီၤသုးမီၤစိရိၤလၢတၢ်ကစီၣ်တဂၤအံၤန့ၣ် တၢ်ကမၤသးဒီးအီၤဒ်လဲၣ် ပကလဲၤကွၢ်သကိးတက့ၢ်. တၢ်ကစီၣ်န့ၣ် ကွဲးဝဲဒၣ်လၢ The Irrawaddy Burmese Edition ကွဲးလီၤဝဲဒၣ်ဖဲတနံၤညါအံၤလီၤ 4 11 2021 တၢ်ကစီၣ်အခိၣ်တီတဲဝဲဒၣ် မန္တလေး အမရပူရ ကီၢ်စဲၣ် အူယ့ၣ်တီၤကဝီၤ လၢတဲနၤသၣ်သဝီန့ၣ် တၢ်လီၢ်န့ၣ် တဲနၤသၣ်သဝီပူၤ ပှၤလၢဟ့ၣ်တၢ်ကစီၣ်ဆူမီၤစိရိၤတဂၤ အမံၤလၢဆံၣ်ကိၤတဝီအံၤ ဘၣ်တၢ်မၤပျီမၤစဲကွံာ်အီၤန့ၣ် မန္တလေးဟီၣ်ကဝီၤ ပှၤမၤပျီတၢ်ဖိကရူၢ်အမံၤလၢ နဲၣ်စံမဆါ တၢ်လၢနဲၣ်စံမဆါန့ၣ် အခီပညီတဲဝဲဒၣ် တပာ်ပနီၣ်ဟီၣ်ကဝီၤဘၣ် တရ့တၢ်လီၢ်ဘၣ်သ့ၣ်တဖၣ် သးစၢ်တဖုအတၢ်ပာ်ဖျါထီၣ်ဝဲန့ၣ်လီၤ. ပှၤတဂၤအံၤအမံၤဝဲဒၣ်လၢ ဆံၣ်ကိၤ အဝဲဒၣ်ဘၣ်တၢ်မၤရှဲမၤပျီကွံာ်အီၤ ဘၣ်တၢ်မၤရှဲမၤပျီကွံာ်အီၤ ခီဖျိန့ၣ် ယဆိကမိၣ်သးတၢ်ဂ့ၢ်တၢ်ကျိၤန့ၣ်ဒုး ကမ့ၢ်လၢအဝဲဒၣ် မ့ၢ်ပှၤလၢ အဟ့ၣ်ဝဲဒၣ်တၢ်ကစီၣ်ဆူ သုးမီၤစိရိၤသ့ၣ်တဖၣ်အဃိ ဘၣ်တၢ်မၤပျီကွံာ်အီၤန့ၣ်လီၤ. တၢ်ဂ့ၢ်တၢ်ကျိၤဒ်အံၤန့ၣ် တမ့ၢ်တၢ်လၢအသီဘၣ် ကဲထီၣ်တ့ၢ်လံသးတဘျုးဘျီတဘျုးဂၤ တနီၤန့ၣ် ခီဖျိလၢအဝဲဒၣ် မၤဘူးမၤဘံဘူလိာ်သးဒီးပယီၤသုးအဃိသတးဒီး ပှၤမၤသံဒီဒၢးကွံာ်အီၤန့ၣ် ပထံၣ်ဘၣ်လံစ့ၢ်ကီးန့ၣ်လီၤ. အဃိသတးဒီးန့ၣ် ခါခါအံၤ ပှၤလၢအလဲၤမၤသံတၢ်န့ၣ် မ့ၢ်ဖဲလဲၣ်တဒူၣ်လဲၣ် ဖဲလဲၣ်တဂၤလဲၣ်ဒုး တၢ်ကစီၣ်ဒုး ကဘၣ်ခိးကွၢ်ခဲကၢၤ မ့ၢ်ဝဲဒၣ် ကပာ်ဖျါထီၣ်ဝဲဒၣ်စ့ၢ်ကီး ဘၣ်ဆၣ်နာ်က့ဒီး ဒ်လၢအပူၤကွံာ်အသိး ပှၤလၢဘၣ်တၢ်မၤသံအီၤသ့ၣ်တဖၣ်န့ၣ်ဒီး ပသ့ၣ်ညါတၢ်လီၤ မတၤမၤမတၤမၤဝဲဒၣ်န့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ပှၤလၢဘၣ်တၢ်ခးသံအီၤ အမံၤလၢဆံၣ်ကိၤတဂၤအံၤန့ၣ် တဂီၤအံၤ တဲဝဲဒၣ် ဖဲသဝီတဲနၤသၣ် ဓမ္မစကြာကျိ ပှၤနုာ်လီၤသဝီအမဲာ်ညါ တဲဝဲ သီခါဖၠးကၠိ နုာ်လီၤတၢ်လီၢ်န့ၣ် တီတီဖဲသီခါဖၠးအမဲာ်ညါန့ၣ် တဲဝဲ အဝဲအိၣ်ခိးဝဲဒ်သိး ကထၢကျဲတၢ်ခိတၢ်သွဲအခါ အခီပညီဆံၣ်ကိၤတဂၤအံၤန့ၣ် အဝဲအတၢ်မၤန့ၣ် မ့ၢ်ဝဲဒၣ်ပှၤလၢအထၢကျဲတၢ်ခိတၢ်သွဲ ယိၤတဲဝဲဒၣ် က့ၤဖးစံး ပှၤလၢတသ့ၣ်ညါအမံၤခံဂၤ ဟဲဒိးမီတီၤတုၤ ဒီးခးသံအီၤန့ၣ် ဟီၣ်ကဝီၤဖိတနီၤတဲဖျါထီၣ်ဝဲန့ၣ်လီၤ. ပှၤလၢအထံၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ် တဲဝဲဒၣ် ဖဲဆံၣ်ကိၤတဂၤအံၤန့ၣ် အဝဲဒၣ်ဒ်ညီနုၢ်အသိး ကိးမုၢ်နံၤဒဲးန့ၣ် အဝဲဒၣ်ကဘၣ်လဲၤ တၢ်ဆၢကတီၢ်မ့ၢ်ဘၣ်န့ၣ် အဝဲကလဲၤဆ့ၣ်နီၤအိၣ်ခိးထၢဝဲဒၣ်တၢ်ခိတၢ်သွဲ ဒီးပှၤလၢအထံၣ်တၢ်န့ၣ် တဲဝဲဒၣ်ပှၤဟဲဒိးစဲးကၢးခံဂၤ ဟဲဒိးစဲးကၢးခံဂၤ ဟဲတုၤဒီးခးဝဲဒၣ်ဆံၣ်ကိၤတဂၤအံၤန့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ ပှၤလၢဘၣ်တၢ်ခးအီၤဆံၣ်ကိၤအံၤန့ၣ် ပှၤခးဘၣ်ဝဲ ဖဲအမဲာ်တူဖီခိၣ်လၢစုထွဲတကပၤ စုထွဲအမဲာ်တူအဖီခိၣ် လၢစုထွဲတကပၤ တဲဝဲဒၣ် ဒီးဖျိထီၣ်ဝဲဆူ အခိၣ်သၣ်လီၢ်ခံတကပၤ အဃိန့ၣ် အဃိ ပှၤဆှၢကူစါအီၤလၢတၢ်ဆါဟံၣ် သံတသံတသ့ၣ်ညါလီၤတံၢ်ဒံးဘၣ်န့ၣ် အဃိ ဟီၣ်ကဝီၤဖိတဖၣ် မၤလီၤတံၢ်တၢ်ကစီၣ်တသ့ဒံးဘၣ်န့ၣ်လီၤ. ခီဖျိလၢသံဧါတသံဧါအခါန့ၣ် ပှၤလၢအတဲဖျါထီၣ်တၢ်သ့ၣ်တဖၣ်န့ၣ်ဒီး မၤလီၤတံၢ်လီၤဆဲးဝဲဒၣ်တသ့ဒံးဘၣ်. အခီပညီ confirm တၢ်ကစီၣ်တခါအံၤန့ၣ် တဘူၣ်ဒံးဘၣ်, မ့ၢ်ဆံၣ်ကိးဧါ သံဧါတသံဧါ ဒ်န့ၣ်မး. အဃိသတးန့ၣ်ဒီး အဝဲအံၤ ပှၤလၢဟဲခးတၢ်သ့ၣ်တဖၣ်န့ၣ် ခးဘၣ်ဒုးအဘၣ်ကဲး, တၢ်တခါဒုးယဆိကမိၣ်သးလၢ ပှၤလၢအမူဒုးအိၣ်ဒုးအိၣ်ဒံးတနီၤဒံး တၢ်မ့ၢ်တၢ်ဃီဒုးဒုး တမ့ၢ်ဖဲမဲာ်တူၢ်ဘၣ်, မ့မ့ၢ်လၢအံၤတစဲးဖိန့ၣ် ထံၣ်ဘၣ်လၢပှၤမူအိၣ်ဒံးမး, ခိၣ်သၣ်ဃံကၢၢ်ကွံာ်တက့ၢ်န့ၣ် ပထံၣ်ဘၣ်. တနီၤနီၤန့ၣ် ခိၣ်နူာ်ဖျိးကွံာ်ဒီးအမူဒံးအိၣ်ဒံး တၢ်မ့ၢ်တၢ်ဃီန့ၣ် အကျၢပျုၤကျၢဆၢလၢၤဘၣ်, တၢ်ခိၣ်နူာ်ဘၣ်ဒိကွံာ် အဃိသတးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါလၢအကတၢၢ်ဒ်အံၤ, ပှၤလၢဘၣ်တၢ်ခးအီၤဆံၣ်ကိးအံၤ အမ့ၢ်ဝဲတဲနးသၣ်သဝီသးပှၢ် လၢဘၣ်တၢ်ဃုထၢအီၤလၢမီၤစိရိၤသုးသ့ၣ်တဖၣ်အမး ကနၣ်မ့ၢ်ထံနီၤ ပှၤဝဲအံၤ ဆံၣ်ကိးတဂၤအံၤ အဝဲဒၣ်မ့ၢ်ဝဲဒၣ် သဝီသးပှၢ်အမး, ဒီးသဝီသးပှၢ်တဂၤအံၤန့ၣ် အခီပညီဆံၣ်ကိးအမံၤပှၢ်န့ၣ် မ့ၢ်ဝဲဒၣ်ပှၤတဂၤလၢသုးမီၤစိရိၤဃုထၢထီၣ်အီၤ, သုးမီၤစိရိၤဘၣ်ထီၣ်အီၤ လၢအဝဲကဘၣ်ကဲဝဲဒၣ်သဝီသးပှၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်, သဝီသးပှၢ် သုးမီၤစိရိၤသ့ၣ်တဖၣ်အမး ပသ့ၣ်ညါဘၣ်ဒ်န့ၣ်စ့ၢ်ကီးလီၤ. အခီပညီန့ၣ်ဒီး ဒ်သိးယတဲန့ၣ်လီၤ. အမံၤပှၢ်န့ၣ် ကဲဝဲဒၣ်သဝီသးပှၢ်, ဒီးဆံၣ်ကိးအမံၤပှၢ်န့ၣ် ဘၣ်တၢ်ပာ်ထီၣ်အီၤ ကဲထီၣ်ဘၣ်သဝီသးပှၢ်ခီဖျိလၢပယီၤသုးအဃိ, မ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဆါန့ၣ်, အဃိသတး အဝဲအံၤန့ၣ် ဘၣ်တၢ်ခးအီၤန့ၣ်လီၤ. သံတသံန့ၣ်ဒုး ပတသ့ၣ်ညါဒံးဘၣ်. အဃိသတးဒီးအဝဲအံၤန့ၣ်ဒီးမ့ၢ်ဝဲဒၣ် ယဆိကမိၣ်သးကမ့ၢ်ပှၤလၢအကွၢ် ပယီၤတမုာ်ဘၣ်တဖု, ဝံၤဘျီန့ၣ်ဒီး ခီဖျိလၢအဝဲအတၢ်တဲဘၣ်ပယီၤသုးသ့ၣ်တဖၣ်န့ၣ် ယဆိကမိၣ်သး ဒုးကဲထီၣ်ဝဲဒၣ် တၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီလၢပှၤလၢအကွၢ်ပယီၤတမုာ်ဘၣ်သ့ၣ်တဖၣ်အဃိ ယဆိကမိၣ်သးအီၤနၤအံၤဒုး နခိးတဲဘၣ်ပယီၤသုးလၢ ပအိၣ်တၢ်လီၢ်တၢ်ကျဲ ပဟူးပဂဲၤဒ်လဲၣ် အဃိသတးန့ၣ် အဘျီအါတလၢဒုး ပတူၢ်တကဲလၢၤဘၣ်အဃိသတး ပကဘၣ်လဲၤမၤရှဲကွံာ်နၤလီၤ. ယဆိကမိၣ်သးအဝဲန့ၣ် တၢ်ဂ့ၢ်တၢ်ကျိၤန့ၣ် ကဟဲသးဒ်န့ၣ်န့ၣ်လီၤ. အဝဲအံၤ မ့ၢ်ဝဲဒၣ်ပှၤလၢအမၤသကိးတၢ်ဒီးသုးမီၤစိရိၤသ့ၣ်တဖၣ် အတၢ်ဘူၣ်တၢ်တီၢ် ဘၣ်သဂၢၢ်ဘၣ်ထံးဝဲဒၣ် တၢ်ဘၣ်ဒိဘၣ်ထံးနးနးကလဲာ် မ့ၢ်တုၤလၢတၢ်သံတၢ်ပှၢ်ဒုးတဲတဘၣ်ဘၣ်, မဲာ်တူၢ်ခိၣ်အဖီခိၣ်ဖျိထီၣ်လၢလီၢ်ခံဒုး သံသ့ တသံဘၣ်ဒီး တသံဘၣ်ဒ်ယဆိကမိၣ်သးလၢကစှၤလီၤ အသံဒုးကအါ. အဃိသတးဒီး အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢမုၢ်တဟါညါအံၤန့ၣ်လီၤ. စံးဘျုးဘၣ် ပှၤလၢကတိၤကျိာ်ထံန့ၢ်ကယၤတၢ် အ့မူ အဝဲအိၣ်လၢ Brisbane ကီၢ်အီစထြ့လယါ အဝဲမၤစၢၤယၤလၢတၢ်ကတိၤကျိာ်ထံ လၢပယီၤကျိာ်ဆူပှၤကညီကျိာ် လၢတၢ်တဘျီညါအံၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ လဲၤကဒါက့ၤလၢတၢ်ကစီၣ်ဖုၣ်ကိာ်ဖိလၢအဂၤတခါကဒီးနၤ တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢကွဲးကလုၢ်, ကွဲးကလုၢ်အတၢ်ကစီၣ်တခီညါအံၤ အဝဲ ပကတဲတ့ၢ်မးလၢအဝဲ ကွဲးလီၤဝဲဒၣ် ဝံၤဘျီန့ၣ်ဒီး အဝဲ capture ဃာ်ဝဲဒၣ်နီၤ, ဘၣ်မနုၤအဃိသတးလဲၣ် post လီၤလၢပှၤကညီကျိာ်ခါအံၤန့ၣ် အပၢၢ်ထီၣ်တကျၢၤပျုၤတကျၢၤစှၤဘၣ် အဃိသတးန့ၣ် အဝဲ capture ခီဖျိလၢအဝဲ capture ဝဲဒၣ်အဃိသတးန့ၣ်ဒီး ပဖးဘၣ်က့ၤဝဲဒၣ် တၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးကလုၢ်ကွဲးလီၤဝဲဒၣ်ဖဲ 3 11 2021 ခီပညီဖဲမဟါတနံၤ တဲဝဲဒၣ်ပယီၤသုးက့ၤဖီၣ်သ့ကဒိသဝီဖိသၢဂၤ တၢ်ဂ့ၢ်တၢ်ကျိၤန့ၣ် ဘၣ်မနုၤအဃိလဲၣ် ပယီၤသုးကဘၣ်အိၣ်အိၣ်က့ၤဖီၣ်ဝဲဒၣ်ပှၤသဝီဖိဒ်အံၤ, တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, ကွဲးကလုၢ် 3 11 2021 ပယီၤသုးက့ၤဖီၣ်ဝဲဒၣ်သ့ကဒိသဝီဖိသၢဂၤဖဲ အဝဲသ့ၣ်ဘၣ်တၢ်ခိးထုးအီၤ လၢမ့ၣ်ပိၢ်ဖဲဟးမ့ကၠံသဝီအကျဲ တၢ်လီၢ်တတီၤန့ၣ် အိၣ်ဝဲဒၣ်လၢလၢဒိၣ်စိကီၢ်ဆၣ်အပူၤ ဘျံးတဝဲၢ်ကီၢ်ရ့ၣ်န့ၣ်လီၤ. ဝံၤအလီၢ်ခံန့ၣ်လီၤ. အခီပညီန့ၣ် ဖဲလၢပယီၤသ့ၣ်တဖၣ်ဘၣ်တၢ်ထုးအီၤဒီး မ့ၣ်ပိၢ်အဆၢကတီၢ်ခါန့ၣ် ဝံၤဘျီန့ၣ် ယဆိကမိၣ်သးကဟဲသးလၢအဝဲသူၣ်ဒိၣ်သးဖျိးသးအံၤန့ၣ်လၢသးအဃိ အဝဲက့ၤဖီၣ်ဝဲဒၣ်ပှၤသဝီဖိဖဲန့ၣ်န့ၣ် သၢဂၤန့ၣ်လီၤ. ကဲတၢ်ဂ့ၢ်တၢ်ကျိၤဖုၣ်ကိာ်ဖိလၢကွဲးကလုၢ်ပာ်ဖျါဝဲဒၣ်ဒ်အံၤ တနံၤအံၤ 3 11 2021 ဂီၤခီ 6 နၣ်ရံၣ် သီသံၣ်ဘှဲဂီၤနီၢ်ကုာ်လီၤ. 6 နၣ်ရံၣ်ဘျဲၣ် ပယီၤသုးလၢဟးထီၣ်လၢသ့ကဒိ ဒီးကလဲၤဆူဟးမ့ကၠံ လၢကျဲ ဘၣ်တၢ်ခိးထုးအီၤဒီးမ့ၣ်ပိၢ်န့ၣ်လီၤ. လၢကျဲတီၤလိၤအဆၢကတီၢ်ခါလီၤ. ပယီၤသုးန့ၣ် ကလဲၤဝဲဒၣ်လၢဟးမ့ကၠံတဲဝဲဒၣ် ပှၤလၢအခီၣ်ထုးတၢ်မ့ၢ်ဝဲ PDF န့ၣ်လီၤ. တမ့ၢ် KNLA သုးက့လွံၢ်ဘၣ်နီၤ, မ့ၢ်ဝဲဒၣ် PDF န့ၣ်လီၤ. လီၢ်ကဝီၤဖိတဖၣ်ပာ်ဖျါဝဲလၢပယီၤသုးသံယဲၢ်ဂၤန့ၣ်လီၤ. အဝဲအံၤမ့ၢ်ဝဲဒၣ် PDF သ့ၣ်တဖၣ်နီၤ အတၢ်ဟူးတၢ်ဂဲၤလၢသုးက့လွံၢ်တကပၤနီၤ, သုးက့လွံၢ်တကပၤဒုးလၢညါန့ၣ် ပနၢ်ဟူဘၣ်အသုဝဲခးဒုၣ်ဒါတဘျီဘၣ်ဆၣ်ဒီးလၢခံဒီးပလီၢ်မၤဖးထီလိာ်နီၤ, မ့ၢ်ဟဲသးလၢ ခိၣ်နၢ်တဟ့ၣ်တၢ်ခွဲးဘၣ်ခီဧါ, မ့ၢ်ဒုၣ်ဒါတလဲၤလၢဟီၣ်ကဝီၤ တလဲၤတလၢဟီၣ်ကဝီၤဖဲန့ၣ် အတၢ်ပာ်ပနီၣ်ဘၣ်အဃိဧါ, တဲတဘၣ်ဘၣ်နီၤ, ဘၣ်ဆၣ်ဒီးမ့မ့ၢ်လၢ PDF ဒုးယါလံနီၤ, ယါလံနီၤ, ကွံာ်က့ၤအထၢၣ်ဖဲန့ၣ်န့ၣ် ယဲၢ်ဂၤလံနီၤ, ဖဲလါထီၣ် 3 သီ ဂီၤခီ 6 နၣ်ရံၣ်န့ၣ်, ဝံၤဘျီန့ၣ်လၢအကတၢၢ်န့ၣ်နီၤ တၢ်ကစီၣ်ကွဲးဝဲဒၣ်ဝံၤအလီၢ်ခံ ပယီၤသုးက့ၤဖီၣ်ဝဲဒၣ်သ့ကဒိသဝီသးပှၢ် လၢပယီၤသုးက့ၤဖီၣ်တဖၣ်မ့ၢ်ဝဲ အူမၠၣ်သးနီၤ, အူကံၣ်ဝ့ၢ်နီၤ, အူစိဝ့တဖၣ်န့ၣ်လီၤ. က့ၤကိးဝဲဒၣ်အူလဲလဲလီၤ, သၢအူန့ၣ်နီၤ, အူအါအူဒီးအိၣ်ဝဲဒၣ်တံလဲလဲန့ၣ်နီၤ. အဃိသတးဒီးန့ၣ်မ့ၢ် က့ၤမၤဝဲဒၣ်ဒ်လဲၣ်တဲတဘၣ်ဘၣ်နီၤ. အဃိသတးဒီးန့ၣ် တၢ်ကစီၣ်တခါအံၤန့ၣ် ကွဲးကလုာ် update ထီၣ်ကဒီးဝဲဒၣ်ဖဲတနံၤညါအံၤ ဖဲ 4 11 2021 နီၤ ကွဲးဝဲဒၣ်ဒ်အံၤနီၤ, တၢ်ကစီၣ်လၢအဂၤတခါကဒီး ခီပညီတနံၤညါအံၤ ကွဲးကလုာ်ကွဲးအါထီၣ်ကဒီးဝဲဒၣ်ဒ်အံၤ, လၢဒိၣ်စိကီၢ်ဆၣ်သဝီလွံၢ်ဖျၢၣ်နီၤ ကမျၢၢ်ဃ့ထီၣ် ကမျၢၢ်ဘၣ်စံၣ်လံနီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်ထွဲလိာ်သးဒီးဖဲ PDF လဲၤ join ဝဲဒၣ်ပယီၤသုးသ့ၣ်တဖၣ်ဒီးမ့ၣ်ပိၢ်န့ၣ်လီၤ. ကွဲးဝဲဒၣ်ဒ်အံၤ ကွဲးကလုာ် 4 11 2021 ကမျၢၢ်လၢအအိၣ်လၢဘျံးတဝဲၢ်ကီၢ်ရ့ၣ် လၢဒိၣ်စိကီၢ်ဆၣ်သဝီလွံၢ်ဖျၢၣ် ဃ့ထီၣ်ကွံာ်လၢအသဝီခီဖျိလၢအပျံၤပယီၤသုးလူၤဖီၣ်အဝဲသ့ၣ်ဖဲတၢ်ဒုးကဲထီၣ်ဝံၤအလီၢ်ခံန့ၣ်လီၤ. ပယီၤသုးပျီကၢ်လီၤနီၤ, ပှၤတကျၢၢ်ပျုၤပှၤတကျၢၢ်စှၤနီၤ, ပှၤတကျၢၢ်ပျုၤပှၤတကျၢၢ်စှၤ ပှၤလဲၤခိးထုးအီၤဒီးမ့ၣ်ပိၢ်လူၤဖီၣ်ပှၤကညီ ခးပှၤကညီတဘၣ်ဘၣ်, အသံဘၣ်ဒိဘၣ်ထံးအဃိသတးဒီး သူၣ်တမုာ်သးတမုာ်ဘၣ် လဲၤမၤပျံၤမၤဖုးက့ၤလၢသဝီပူၤ သဝီဖိ, အဃိသဝီဖိစံၣ်လံနီၤ, ခါခါအံၤန့ၣ်စံၣ်လံနီၤ, ဖဲတၢ်ဒုးကဲထီၣ်ဝံၤအလီၢ်ခံန့ၣ် လူၤဖီၣ်ဝဲဒၣ်ပှၤသဝီဖိတဲဝဲနီၤ. တၢ်ကစီၣ်န့ၣ် ကွဲးကဒီးဆူမဲာ်ညါဒ်အံၤ, သဝီလၢအဃ့ဟးထီၣ်တဖၣ်မ့ၢ်ဝဲ ထံနၢအုၣ်နီၤ, ဟံၣ်ခိၣ်အိၣ်ဝဲဒၣ်ဖျၢၣ် 30, သဝီဂၤတဖျၢၣ်ဒီး သ့ကဒိနီၤ, ဟံၣ်ခိၣ်ဖျၢၣ် 30, ဝံၤလီၤန့ၣ် ဟၣ်မ့ၢ်ကၠံ လၢတၢ်လီၢ်လၢပှၤ join ပယီၤဒီးမ့ၣ်ပိၢ်န့ၣ်လီၤ. နီၤ, ဟံၣ်ခိၣ် 100 ဘျဲၣ်, ဝံၤဘျီန့ၣ် နီၤ, မၠးခးဒံၣ်နီၤ, အဝဲဒၣ် ပှၤဟံၣ်ခိၣ်န့ၣ် ကအိၣ်ဝဲဒၣ်အဖျၢၣ် 100 ဘျဲၣ်န့ၣ်လီၤ. နီၤ, ဝံၤဘျီန့ၣ် ကွဲးကဒီးဆူမဲာ်ညါတဲ ဖဲအပူၤကွံာ်လါ October 3 သီနီၤ, October 3 သီအနံၤ ပယီၤသုးနီၤ လၢအဟဲထီၣ်ဆူ လါ October မ့ၢ်လါ November ဃီလဲၣ်နီၤ, ပယီၤသုးဟဲထီၣ်ဆူ ဟၣ်မ့ၢ်ကၠံတဖၣ် PDF ခိးထုးဒီးမ့ၣ်ပိၢ်ဒီးခးအဝဲသ့ၣ်န့ၣ်လီၤ. လၢအကတၢၢ်န့ၣ် ကွဲးဝဲဒၣ်ဒ်အံၤ, တၢ်န့ၣ်ဝံၤအလီၢ်ခံ ပယီၤသုးဖီၣ်ဝဲဒၣ်သဝီသးပှၢ်သၢဂၤ, ဝံၤဖီၣ်ကဒီးဝဲသဝီဖိဃိးဂၤန့ၣ်လီၤ. ယဆိကမိၣ်တမ့ၢ်လၢ October ဘၣ် ကဘၣ်လၢ November ဃီတၢ်တခါအံၤနီၤ, အခီပညီတၢ်ဂ့ၢ်ပိာ်ထွဲထီၣ်လိာ်သးခံန့ၣ်လီၤ. ခီဖျိတၢ်ကဲထီၣ်သးအဃိ သဝီဖိတဖၣ်အိၣ်တဘူၣ်လၢၤဘၣ် ဒီးဃ့ၢ်ပဒ့ၣ်ထီၣ်အသးန့ၣ်လီၤ. အဝဲန့ၣ် ခီပညီန့ၣ် ပယီၤသုးသ့ၣ်တဖၣ်န့ၣ် ဟဲလီၤမၤဘံဘူစၢၤသၢတၢ်, ဟဲလီၤမၤဘံဘူစၢၤသၢတၢ်အဃိသတးန့ၣ် ပှၤသဝီဖိသ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးဝဲဒၣ်တၢ်န့ၣ်လီၤ. အဃိသတးန့ၣ် ဒ်သိးဒီးပယီၤသုးသ့ၣ်တဖၣ်န့ၣ် သုတဟဲလဲၣ်ဟဲဘူဟဲကၠွသးလၢ ပှၤဒူဖိသဝီဖိသ့ၣ်တဖၣ်အဖီခိၣ်တဂ့ၤအဂီၢ်န့ၣ် ပလိၣ်ဘၣ်ပှၤလၢကတြီဆၢအသုဝဲသ့ၣ်တဖၣ်, ပလိၣ်ဘၣ်ပှၤလၢကကဟုကယာ်က့ၤသဝီဖိသ့ၣ်တဖၣ်န့ၣ်လီၤ. အဝဲအံၤဒ်ဒီးမ့ၢ်ဝဲဒၣ် ကွဲးကလုာ်အတၢ်ကစီၣ် ဖဲယဟံးန့ၢ်ဝဲဒၣ်ကဒီးလၢကွဲးလီၤဝဲဒၣ်ဖဲတနံၤညါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ် တဟါညါအံၤ အတၢ်ကစီၣ် ခံခါသၢခါ လၢဒုးသ့ၣ်ညါ တမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုးလီၤ.